ဂီၤနံၤဟါလၢအဂ့ၤနီၤ, ယပှၤကလုာ်ကညီဖိနီၤ, မ်သုကပှဲၤဂံၢ်ပှဲၤဘါ အိၣ်ဆူၣ်အိၣ်ချ့ ဘၣ်မံၤသးဖှံ, မ့ၢ်ယတၢ်သးအိၣ်ဆၢဂ့ၤဆၢဝါ ယပှၤကလုာ်ကညီဖိလၢထံဂုၤကီၢ်ဂၤန့ၣ်လီၤ. ဒီးတနံၤညါအံၤ လၢကစၢ်ယွၤအဘျုးအဖှိၣ် မ့ၢ်အသးတတုၤဘၣ်ဒီး ပတတုၤဆူတၢ်ဟးဂီၤဘၣ်, ဒီးမၤဘၣ်တၢ်စးထီၣ်လၢဂီၤဒီးတုၤလၢဟါ, ဒီးဟဲက့ၤလၢကျဲဒီတဘိ, ဒီးဒုးပူၤဖျဲးပှၤဒီးတၢ်ကီတၢ်ခဲ, တၢ်ဘၣ်တိၢ်လီၤဃံၤ, တၢ်လၢပထံၣ်သ့ကွၢ်ဖျါခိၣ်တြီမၤစၢၤပှၤ, ဒီးပဟဲက့ၤတုၤဘၣ်ဂ့ၤဂ့ၤအဃိ ပစံးဘျုးကစၢ်ယွၤဒိၣ်အါန့ၣ်လီၤ. ဒီးတတီၤဃီတနံၤညါအံၤဒီး ဟါကတီၢ်ဒီးနၣ်ရံၣ်ဝဲန့ၣ် သးအိၣ်တဲဘၣ်ဒီပုၢ်ဒီဝဲၢ်တစဲးဖိလီၤ. ဘၣ်မနုၤအဃိ ယအဲၣ်ဒိးတဲပၠးယဒီပုၢ်ဒီဝဲၢ်လဲၣ်န့ၣ်ဒီး တဘျီ တချုးလၢယဟဲဒံးလၢထံလီၢ်ကီၢ်ပူၤ, ယအိၣ်ဒံးလၢဘၣ်ကီဘၣ်ခဲထံလီၢ်ကီၢ်ပူၤမ့ၢ် ယအိၣ်လၢဘၣ်ကီဘၣ်ခဲဆၢကတီၢ်, တချုးလၢယဟဲလၢထံဂုၤကီၢ်ဂၤန့ၣ်ဒီး ဖဲန့ၣ်ဒီးယဒီပုၢ်ဒီဝဲၢ်လၢအအိၣ်သ့ၣ်တဖၣ်န့ၣ် ဟဲဝဲလၢာ်, ဟဲဝဲလၢယမဲာ်ညါလၢာ်, ဒီးပအိၣ်တ့ၢ် ပမ့ၢ်တဲတၢ်ကတိၤလၢလၢာ် ယအိၣ်တ့ၢ်တဂၤ ဃုာ်ဒီးယဟံၣ်ဖိဃီဖိလီၤ. ဒီးဖဲန့ၣ်ဒီး ထီဘိယတဲလံ, ယအဲၣ်ဒိးတဲပၠးယဒီပုၢ်ဒီဝဲၢ် ဘၣ်ဃးတၢ်မံမီၢ်တကဲး, တၢ်လၢယအဲၣ်ဒိးတဲတၢ်ခဲဘၣ်ဃးလၢတၢ်မံမီၢ်, ဒီးလံာ်စီဆှံအီၤဒီးတဲတၢ်ထံၣ်လၢညါခီ, တၢ်မံမီၢ်န့ၣ် ဟဲခီဖျိလၢ Holy Spirit အိၣ်, တဘျီတခီၣ်လၢပှၤသးပှၢ်တဲ နမံဆူၣ်ဒီး နမံဆူၣ်တလၢဒီး မံမီၢ်ပျီၢ်သီတၢ်လၢအတလိၤတဃီန့ၣ်အိၣ်, တဘျီတခီၣ်န့ၣ် မ့ၢ်ဟဲခီဖျိလၢ Holy Spirit ဒ်မ့ၢ်တၢ်ထံၣ်လၢညါခီ မ့မ့ၢ်တၢ်မ့ၢ်တၢ်တီန့ၣ်ဒီး အကဲထီၣ်သးသ့. အဃိသတးန့ၣ်ဒီး တချုးလၢ လဲၤဒံးဆူတၢ်တဲဘၣ်တၢ်မံမီၢ်န့ၣ်ဒီး ကွဲ သးအိၣ်ကွဲမုာ်ဒီပုၢ်ဒီဝဲၢ်မိၢ်ပၢ်သရၣ်သမါပုၢ်ဖိဝဲၢ်ဖိ လၢအကွၢ်တၢ်ကနၣ်တၢ်သ့ၣ်တဖၣ် ဒီးလၢယတၢ်မံမီၢ်အံၤဒီး သုကဆိကမိၣ်ကွၢ်ပဲာ်ထံနီၤဖးကွၢ် မ့ၢ်တၢ်မ့ၢ်တၢ်တီတၢ်တမ့ၢ်တၢ်တီ, ယနီၢ်ကစၢ်ဒီး ယက့ၤကွၢ်က့ၤတၢ်အိၣ်သးကယီကယီဒီး အမ့ၢ်ဟဲခီဖျိလၢ Holy Spirit လၢတၢ်မ့ၢ်တၢ်တီသ့ဝဲလီၤ. အဃိသတးန့ၣ်ဒီး ယအဲၣ်ဒိးတဲပၠး အပူၤကွံာ်ယတဲတဘျီလၢယတဲလီၤ အီၤတလီၤတံၢ်လီၤဆဲးဘၣ်န့ၣ် ပနၢ်ပၢၢ်ဝဲဘၣ်, ဒီးယကတဲအီၤလီၤတံၢ်လီၤဆဲး ဒ်သိးပှၤကနၢ်ပၢၢ်ဝဲအဂီၢ်. ဒီးတဘျီန့ၣ် ဒ်သိးယတဲမ့ၢ်က ယဒီပုၢ်ဒီဝဲၢ်ဟဲဟးဝံၤလၢထံဂၤကီၢ်ဂၤကၠီလၢခံဘျီ ယအိၣ်ဒီးတဒူၣ်မိၢ်ဖိဒီးယတၢ်ဆိကမိၣ်န့ၣ်အါလီၤ. ယမ့ၢ်တဲလၢတၢ်ကတိၤလၢအညီညီဖုၣ်ဖုၣ်ဃီန့ၣ်ဒီး ယဆိကမိၣ်ဒီးတဘျီညါအံၤမ့ၢ်ပှၤကညီဒီး ပမ့ၢ်ပှၤဒီကလုာ်ဂီၢ်ညါဒီးမ့ၢ် ပတအိၣ်ကြၢးဒီးထံတကြၢးဒီးကီၢ်ဒီး မ့ၢ်အိၣ်ဘျီလီၤဒီး ပခိၣ်ပနၢ် ပသူၣ်ဒူသူၣ်မှံ ဒီးပှၤဘါထုကဖၣ်ကီးလၢအဂီၢ်ဒီး ဒ်သိးကဒိးန့ၢ်တၢ်ဆိၣ်ဂ့ၤဆိၣ်ဝါဒီးကမၤနၢၤ အဒုၣ်အဒါဒီးကအိၣ်ဒီးထံဒီးကီၢ်ဒီး မ့ၢ်ဘၣ်မနုၤအဃိလဲၣ် ပပှၤကလုာ်အံၤ လီၤဂာ်ဒ်လၢထိၣ်ဖိဃဲဆီနီၣ်ယၢ် လီၤဂာ်လၢတၢ်အံးထွဲကွၢ်ထွဲတအိၣ်ဘၣ်, ဒီးဘၣ်စံးလၢပှၤကီၢ်ဒ်ယံၤဒ်ယံၤဘၣ်လဲၣ်. ယဆိကမိၣ်တဘျီညါအံၤ ထံၣ်ဘၣ်က့ၤပုၢ် ထံၣ်ဘၣ်က့ၤဝဲၢ်ကသ့လၢၤလီၤ. ဒီးဖဲန့ၣ်ဒီး ယတၢ်ဆိကမိၣ်န့ၣ်အါ, ဒီးဖဲန့ၣ်ဒီးယဘါထုကဖၣ်, ဒီးယဘါထုကဖၣ်ကစၢ်ယွၤဧၢ, ဒီးမ့ၢ်ပှၤကညီခါအံၤမ့ၢ် ပတကြၢးဒီးတၢ်ဆိၣ်ဂ့ၤဆိၣ်ဝါလၢကျဲဖဲလဲၣ်တဘိလဲၣ်. ဒီးပမ့ၢ်စ့ၢ်ကီးပှၤဂံၢ်စၢ်ဘါစၢ်လီၤ. ပမံနီၤလီၤ ပဆ့ၣ်နီၤလီၤ ပဆၢထၢၣ်လီၤ ပအီၣ်ပအီလီၤန့ၣ် နထံၣ်ခဲလၢာ်လီၤ ပတလၢတပှဲၤဘၣ်န့ၣ်သ့ၣ်ညါလီၤ. ဒီးဖဲန့ၣ်ဒီး ယသးန့ၣ်ပှဲၤဒီးတၢ်ဆိကမိၣ်လီၤ. လၢယဆိကမိၣ်က့ၤယပုၢ်ယဝဲၢ်လၢအလီၤဖးဒီးယၤသ့ၣ်တဖၣ်, ဘျီဒီး မ့ၢ်တဲတၢ်ကတိၤလၢလၢာ်ဒီး ယဘါထုကဖၣ် ယဘါထုကဖၣ်ဒီးလၢတၢ်တတိာ်သူၣ်ပာ်သး ယဘါထုကဖၣ်ဝံၤဒီး ယမံဒီးယမံမီၢ်လၢ ယလဲၤလီၤလၢထံဖိကျိတဘိအနံၤ, ထံဖိကျိတဘိဒီး အကၢၢ်ခိၣ်န့ၣ်အိၣ်ထဲကပံာ်လီၤ ကွၢ်ပှၤခီၣ်လီၢ်န့ၣ် အိၣ်ဒီးလဲၤလဲၤက့ၤက့ၤ ပှၤခီၣ်လီၢ်ဘှ့ၣ်ဘှဲဖး, ဒီးလၢယလဲၤလီၤတကပၤန့ၣ် လီၤဂာ်ဒ်သိးလၢပဟဲအိၣ်လၢ ပအိၣ်လၢဒဲကဝီၤန့ၣ် ဒ်သိးပဟဲအိၣ်လၢဃိာ်နံၤ ဒ်သိးလၢပအိၣ်လၢ ဒိခါသဲၣ်တပၤလီၤ. လီၤဂာ်ပဟဲကးသး မ့မ့ၢ်လၢပအိၣ်လၢဒူသဝီန့ၣ် ဒ်သိးပဟဲကးသးလၢ မ့မ့ၢ်ပအိၣ်ဒူသဝီ ပကိာ်ဘူၣ်ကျိန့ၣ် ဒ်သိးပကးသးဒ်သိးလၢတၢ်ဖီဒၢပၤန့ၣ် လၢအဒိးလၢယဲၢ်မ့ၢ်ပျီပၤ အပိာ်စၢ်ဒ်သိးသ့ၣ်ဖုတဖုန့ၣ် ကျိာ်လီၤသးလၢထံကၢၢ်ခိၣ် ကျိာ်လီၤသး ဒ်သိးအကၢ်လီၤန့ၣ်ဒီး ကၢ်လီၤလၢထံကၢၢ်နံၤန့ၣ် ထံဖိကျိနံၤန့ၣ်, ယကွၢ်ထံဖိကျိတဘိဒီး အကၢၢ်ခိၣ်ထဲကပံာ်လီၤဒီး ထံဖိကျိဘိဒီးတလီၤသံက့ၤဘၣ်. အယွၤဒ်ယွၤဆှံမး, အယွၤဆှံမး အကၢၢ်ခိၣ်ဒီးအိၣ်ထဲကပံာ်လီၤ. ဒီးဖဲန့ၣ်ဘျီယလဲၤလီၤဒီး ယကွၢ်ထံဖိကျိဘိ ယလဲၤနုာ်လီၤလၢအကျိဒီးဂၤခုၣ်တဂ့ၤလၢဖိ, ဒီးထံန့ၣ်ဒီး တမ့ၢ်ဒိၣ်ဝဲတၢ်ထံဖိကျိလီၤဒီး, ဘျီဖဲန့ၣ်ဒီး ဘၣ်ယၤ ယလဲၤလီၤတုၤဒီး ယဆၢထၢၣ် ယလဲၤလီၤတုၤလၢအကၢၢ်ခိၣ်ဒံး, ယလဲၤလီၤတုၤလၢအကၢၢ်ခိၣ်ဘျီဒီး ဂၤဝဲ ဖဲန့ၣ်န့ၣ်ဒီး ကဆီတိာ်ကျိသီၣ်တဒု, ကဆီတိာ်ကျိ ကဆီဟဲလီၤသီၣ်ခံဒု, တမ့ၢ်တဒုဘၣ်, လၢယတၢ်မံမီၢ်န့ၣ် ကဆီဟဲလီၤသီၣ်ခံဒု တိာ်ကျိသီၣ်ငွ့ငွ့, ဒ်သိးအလံာ်တိာ်ကျိထးယါန့ၣ်, ယကလၤဟီဒီး ယမံ ဒီးယအ့အ့ဒီးကဆီဒုဒၣ် မ့ၢ်ဟဲလီၤလၢထံကျိဟဲလီၤဂာ်တၢ်တိာ်တံၢ်ပူၤဒီး ဟဲလီၤထံကျိယ့ ခဲအံၤကထံၣ်ယၤဒီးကမၤယၤဒီး ကစၢ်မၤဝဲတန့ၢ်ဘၣ်. ယကလၤဟီဒီး ယသးတြီသးလၢသ့ၣ်ဖူဖူ သ့ၣ်ဖူဖူဒီး ယဟဲအိၣ်လၢထံကျိပူၤဘၣ်ဒီး ယသးခွ့ထီၣ်ခိၣ်ဒီး ယခွ့တပာ်သ့ၣ်ဖူဖူဒိၣ်ထီဒီး ဒိၣ်ဒီးဒိၣ်ယံာ်ထီထီယံာ်ဒီး ဘျီ လၢယတၢ်မံမီၢ် ယစံၣ်တရံးအီၤ ယစံၣ်တရံးအီၤတုၤလၢအလိၣ်ဘျီ ယဟဲက့ၤအိၣ်လိၤလိၤလၢအဖးဖီန့ၣ်, ယအိၣ်လိၤလိၤဖးဖီ ယအိၣ်ခူသူၣ်သ့ၣ်ဖူဖူန့ၣ် ယဆ့ၣ်နီၤန့ၣ် အတလၢယခိၣ်သးဃံလီၤ. ဘျီဖဲန့ၣ် ကဆီယကွၢ်အံၤ ကဆီဖါဟဲလီၤခံဒုနၤဧၢ, ကဆီဖါဒု ဟဲလီၤခံဒု ဟဲလီၤလၢထံ ဒ်သိးလၢထံယွၤလီၤတကပၤန့ၣ် ဟဲလီၤဒ်သိးလၢအကွၢ်ခံတခီပၤဟီ, ဟဲလီၤဘျီဒီး ပှၤဒိးကဆီဂၤန့ၣ် ကတိၤထီၣ်တၢ်, ကတိၤထီၣ်တၢ်လၢ ကဆီခိၣ်တဲဒၣ် ထံကျိတဘိအံၤဒ်တယံာ်လၢၤဘၣ်တၢ်, တယံာ်လၢၤဘၣ်န့ၣ် တၢ်ကစူၤဖးဒိၣ်လီၤတဲဒၣ်, တၢ်မ့ၢ်စူၤဖးဒိၣ်န့ၣ် တဲဝဲထံကျိအံၤ မတၤတဂၤမးခီတန့ၢ်ဘၣ်, မတၤတဂၤမးခီတပာ်ဘၣ်. အဃိသတးန့ၣ်ဒီး ပကဘၣ်မၤဒ်လဲၣ်. လီၤကဆီလၢလီၢ်ခံ ပှၤဒိးကဆီလၢလီၢ်ခံတဒုဒီး တဲထီၣ်တၢ် တဲဒၣ် ဒ်သိးပခီကပာ်အီၤန့ၣ် သ့ၣ်ဖူတဖုန့ၣ် တဲဒၣ် သ့ၣ်ဖူတဖုန့ၣ် ပကဒုးကဲအီၤလၢတိၤတဲဒၣ်, ပဒုးကဲအီၤလၢတိၤဘျီ ထံမ့ၢ်ဒိၣ်နာ်က့ သ့ၣ်ဖူဖုန့ၣ် ပ လီၤထူဝဲတန့ၢ်ဘၣ် သ့ၣ်ဖူဖုန့ၣ်တဲဝဲဒၣ်, အဃိလီၤထူအံၤတန့ၢ်ဘၣ် ပကမၤလၢတိၤတဲဒၣ်, ပကမၤလၢတိၤဘျီဒီး လၢယတၢ်မံမီၢ်ဒီး ယဆိကမိၣ်အ့ဒီး ယအိၣ်ကြီလၢသ့ၣ်ဖူတဖုအံၤဒီး နလဲၤမၤကတိၤဒုကမၣ်လၢကၠီလံ, နမၤလၢတိၤဘျီဒီး ကဆီမ့ၢ်ခွဲးသ့ၣ်ဖူဒု မ့ၢ်ထံၣ်လီၤယၤဒီး ယဘၣ်လဲၤစံၣ်ဖျဲး တပူၤတၢ်ပာ်လိၤ တပူၤတၢ်ပာ်လိၤကအံၤ, ဘျီ ယကလၤဟီဒီး ယကွၢ်ဖဲန့ၣ် ကဆီဒုန့ၣ်ဒီး ကဆီန့ၣ် အအီတၢ်တဒုလီၤ, အီတၢ်လၢတၢ်ခိၣ်တိတဒုလီၤ. အီတၢ်တၢ်ခိၣ်တိဒု မ့ၢ်လီၢ်ခံတဒုဒုတအီတၢ်ဘၣ်, နာ်က့ အကစၢ်ဒီဃာ်ဝဲလီၤ အကစၢ်ဒုတဲဝဲ မ့ၢ်သ့ၣ်ဖူဖုဒုးကဲလၢတိၤ မၤတဲာ်အီၤလၢထံကတီၢ်န့ၣ်ဒီး တၢ်မ့ၢ်စူၤန့ၣ် လီၤထူတန့ၢ် တၢ်စူၤဖးဒိၣ်ဟဲမ့ၢ်တုၤနာ်က့ ယကလၤဒီး ဖဲန့ၣ်ဒီး ကဆီတဒုန့ၣ် ပှၤအီသ့ၣ်ဖူတဂၤန့ၣ်ဒီး အမၢကဆီန့ၣ်လီၤဝဲ အတဒိးဃာ်ကဆီဘၣ်, အမၢကဆီခွဲးထီၣ်သ့ၣ်ဖူန့ၣ် လၢယတၢ်မံမီၢ်န့ၣ် အဝဲစံၣ်လီၤလၢကဆီခီၣ်ထံး စံၣ်လီၤဘျီ အဝဲတီၢ်ဝဲဒၣ်ကဆီခံန့ၣ် မ့ၢ်ကိးဟးအီဟးအီမ့ၢ်အတၢ်အီဒီး ကဆီဒုခွဲးပသံသ့ၣ်ဖူန့ၣ် ခွဲးထီၣ်သ့ၣ်ဖူဖုတန့ၢ်ဘၣ်. ခွဲးတန့ၢ်နာ်က့ အတၢ်မၤသး အတၢ်တိာ်ကျူလိာ်သးလၢထံကျိတက့ၢ်. ဒ်သိးသးတိာ်တရူးလိာ်သး ဒ်သိးပှၤလူၢ်တိာ်န့ၣ် ဒ်သိးတၢ်သးကတိၤတရူးလိာ်သးဒိၣ်ဆံးက့ၤဘျီ ဖဲန့ၣ်ဘျီဒီး ကဆီဒုဒီးတၢ်ပူၤဖးဒိၣ်အိးထီၣ်တပူၤဒီး ကဆီဒုလီၤညီတၢ်ပူၤယိၤလီၤဒီး လီၤတၢ်ပူၤယိၤသ့ၣ်ဖုဖုဒၣ် အတၢ်တိာ်တရူးကန့ၣ်အိၣ်ကန့ၣ်လီၤ. ယကလၤဒီး ယသးကခွ့ထီၣ်သ့ၣ်ဖုခိၣ်သးဟဲဆူအအိၣ်ဒီး အကစၢ်ကွၢ်လီၤန့ၣ် အကစၢ်ဟီၣ်ဒီး အကစၢ်ဟီၣ်ဘျီတဲဒီး ကဆီဒုဒၣ် သးလဲၤတၢ်လီၢ်ဖဲလဲၣ်ပူၤ သးမၢအီၤဒၣ် အမၤသ့ၣ်ဖုဒိၣ်သ့ၣ်ဖုဆံး အခွဲးလီၤကိးဖုဒီး သးမ့ၢ်မၢအီဝဲအီန့ၢ်ကိးဖုဒီး ဘၣ်မနုၤအဃိ သ့ၣ်ဖုတဖုအီဝဲတနံၤလဲၣ် အီဝဲတနံၤဒီး လီၤပၠးလၢတြီၢ်ပူၤလီၤဝံၤဒီး ဘျီ လၢယတၢ်မံမီၢ်အကစၢ်ကွၢ်လီၤဝဲအကစၢ်ဟီၣ်, အကစၢ်ဟီၣ်လီၤ ယကလၤ ယသးလဲၤစံၣ်လၢအအိၣ်ဒီး ယထီၣ်သ့ၣ်ဖုတပာ်ဘျီ ယလဲၤတရံးကဒီးသ့ၣ်ဖု ယလဲၤတရံးသ့ၣ်ဖုဘျီ ယဟဲက့ၤထီၣ်လၢ ပှၤကဆီတဂၤန့ၣ်အအိၣ်, ဘျီယတဲခွါ ပှၤတဲကဆီလီၤဘှံးဖုးယါန့ၣ်န့ၣ် နလဲၤဒုးအီလၢကွဲကၠီန့ၣ်ဒီး အီကွဲကၠီဂ့ၤထီၣ်လီၤဒီး လၢယတၢ်မံမီၢ်ဒီး အကစၢ်န့ၣ်ဖုးညီ တၢ်ပာ်လိၤတစိၢ်ဖိဒီး ဟဲက့ၤကၠီညီကွဲကၠီတမီဒီး ဃုကွဲကၠီဘၣ်ယဲၢ်, ဃုကွဲ ဘျီကၠီကွဲကၠီတမီဒီး လူလီၤလၢ ယကလၤဟီဂၤ လူလီၤလၢကဆီလိၤသီၣ် လူလီၤကဆီနၤဒီး အမဲာ်ညါဖၠါ, လူလီၤကဆီဒုဒု ဝံၤထီၣ်သးတန့ၢ်လၢၤဘၣ်. ဘျီဒုတဲဝဲ ကဆီဒုဒု ဝံၤထီၣ်သးတန့ၢ်လီၤဒီး အီၣ်ဘၣ်လၢဆါလၢၤဘၣ်. ဒီးယကွၢ်လၢလီၢ်ခံလၢအဒိးဃာ်ကဆီဒုတဲ ကဆီဒၣ်တိတၢ်ဒုဒီး တိတၢ်ဒုမး မ့ၢ်တန့ၢ်လၢၤဘၣ်ဒီး သ့ၣ်ဖုမၤအီမ့ၢ်တန့ၢ် မ့ၢ်သးဝဲသးကဆီဝဲဒု အီသ့ၣ်ဖုတညီဘၣ်, အီဝဲဒ်တန့ၢ်ဒီးဘျီ လၢယတၢ်မံမီၢ်ယကွၢ်ဂၤ အက့ၤဝံၤဘျီ ယဖုသူနီၢ် အဃိယဖုသူနီၢ်ဒီး တၢ်လၢယအဲၣ်ဒိးတဲခဲအံၤန့ၣ် ယက့ၤထိၣ်က့ၤတၢ်ကယီကယီ, ယက့ၤကွၢ်က့ၤတၢ်မံမီၢ်ခါအံၤ သုကဆိကမိၣ်ကွၢ်အခီပညီထံၣ်, တၢ်လၢကဆီန့ၣ်ဒီး ပမ့ၢ်က့ၤကွၢ်ဒ်သိးကီၢ်ပယီၤန့ၣ် ကီၢ်ပယီၤန့ၣ် အသူကျိၣ်သူစ့ခဲအံၤန့ၣ် ဒိလီၤဝဲအချၢဃံအဂီၢ်လၢကဆီ အဝဲပယီၤန့ၣ်မၢပှၤကညီခဲအံၤ ဆီၣ်သနံးတၢ်န့ၣ် ဆီၣ်သနံးလၢကျိၣ်လၢစ့လီၤ. အဃိန့ၣ်ဒီးကဘၣ်ပာ်သူၣ်ပာ်သးအီၤနီၤ. ထံဖိကျိလၢအဆံးဆံးဖိန့ၣ်ဒီး မ့ၢ်ဒိၣ်ထီၣ်တထံၣ်န့ၣ် တဲဒၣ်မတၤတဂၤမးခီဒံးဘၣ် တၢ်ကမၢဝဲ တၢ်ကလူးသ့ၣ်ဖူတဖုန့ၣ် သ့ၣ်ဖူတဖုဒီး ကဆီဒီးအီလၢသ့ၣ်ဖူတန့ၢ်ဘၣ်. အီသ့ၣ်တဖုတန့ၢ်ဘၣ်ဟီန့ၣ်ဒီး လၢခံကတၢၢ်န့ၣ် လီၤတဲာ်သံလၢတၢ်ပူၤလီၤ. အန့ၣ်တခါ ဒီးယသ့ၣ်နီၣ်ထီၣ်လၢဝံတဘိၣ်မူအတၢ်တဲအိၣ်တခါ တဲဒၣ်လၢအန့ၣ်ဂၤ အန့ၣ်ဘၣ်ဃးလၢယတဲတၢ်တဲဟဲ ယဆၢမုၢ်လၢ်လၢယဒီပုၢ်ဒီဝဲၢ်ကွၢ်ဒီး comment ပၠးကယၤ တၢ်မံမီၢ်စၢကဟဲထီၣ်ဒ်လဲၣ်, ပှၤအါဂၤကထံၣ်ဒ်လဲၣ် မ့ၢ်တၢ်မံမီၢ် မ့ၢ်မံပစိာ် မံတၢ်ဆူၣ်မံမီၢ်အဟးပသ့ၣ်ညါဘၣ်. ဒီးဖဲန့ၣ်ဒီး ယအဲၣ်ဒိးတဲဒီးဝံတဘိၣ်မူတဲဒၣ် မုၢ်တနံၤန့ၣ် စီၤပၤလွံၢ်ဂၤကဆိၣ်လိာ်သးလၢလၢၢ်မုၢ်ထံ ဒီးတၢ်ကထံၣ်စဲးထံၣ်လိာ်သးတဲဒၣ်, ဖဲန့ၣ်တၢ်ကထံၣ်စဲးထံၣ်လိာ်သးန့ၣ်ဒီး တဲဒၣ် သ့ၣ်န့ၣ်ကဃ့တခီမုၢ်ထူၣ်ဝးဝး, ဒီးတၢ်ဒုးန့ၣ်ကတၢၢ်ဖဲလၢၢ်မုၢ်ထံ ဒီး အတၢ်လီၢ်န့ၣ်ဝဲပလဲၤတတုၤဘၣ် ကိးလၢသံနၢၤပူၤ, ဒီးပှၤကသံဒီးကသံဘၣ်ကနၢၤကနၢၤ နမ့ၢ်က့ၤကွၢ်က့ၤ ဝံတဘိၣ်မူအတၢ်ဟီဒီးတၢ်အိၣ်သးမၤသးခဲအံၤန့ၣ် အသးကလိၤညါ, နမ့ၢ်က့ၤကွၢ်ခဲ Russia တရူး ကီၢ်ပယီၤတဘ့ၣ်န့ၣ် အဲၣ်ဒိးကွၢ်ဝဲ ဒီးအမဲရကၤ ဒီး မ့ၢ်အီၤလဲၣ်နာ်က့ ပာ်လီၤသးစီၤပၤတဂၤယံၤလီၤ. တရူးပာ်လီၤသးစီၤပၤတဂၤ, Russia ပာ်လီၤသးစီၤပၤတဂၤ, ဒီးခဲအံၤန့ၣ်မ့ၢ်က့ၤကွၢ်က့ၤခဲအံၤန့ၣ် လၢ ပတဲလဲၣ် ကၤဘီယါတၢ်ဟူးတၢ်ဂဲၤန့ၣ် တရူးဒီး Russia န့ၣ် အိၣ်လၢလီၢ်ခံ အဃိသတးန့ၣ် ယဆိကမိၣ်ဒီးတယံာ်ဘၣ်ဒီး တၢ်ထံကီၢ်လၢပအိၣ်န့ၣ် ပတဲဒၣ်မုၢ်တနံၤန့ၣ် စီၤပၤလွံၢ်ဂၤကဆိၣ်လိာ်သး, ဒီးတၢ်ကထံၣ်စဲးထံၣ်လိာ်သးဖဲန့ၣ်, ဒီးသ့ၣ်န့ၣ်ကဃ့တခီမုၢ်ထူၣ်ဝးဝးလၢလၢၢ်မုၢ်ထံ, တၢ်ကထံၣ်စဲးထံၣ်လီၤဖဲလၢၢ်မုၢ်ထံ, ဒီးသ့ၣ်န့ၣ်ကဃ့တခီမုၢ်ထူၣ်ဝးဝး, အဃိသတးန့ၣ် ယကွၢ် နမ့ၢ်လူၤကွၢ်က့ၤလၢတၢ်ကစီၣ်တၢ်အိၣ်သးဆၢကတီၢ်ခဲအံၤန့ၣ်ဒီး ဆၢကတီၢ်ဘူးထီၣ်ဘူးထီၣ်နီၢ်ကီၢ်ဒီပုၢ်ဒီဝဲၢ်ဧၢ, အဃိန့ၣ်ပာ်သူၣ်ပာ်သးသကိး, ဒီး ပမ့ၢ်က့ၤကွၢ် ပမ့ၢ်ထိၣ်သတြီၤက့ၤဒ်သိးယတဲ ယတၢ်မံမီၢ်က KTLA န့ၣ် နမ့ၢ်က့ၤကွၢ် ပှၤစှၤလီၤ, ဒီးပှၤထံၣ်ဆံးအီၤဖးဒိၣ်ညါ, နပှၤတဂၤလၢ အထံၣ်ဆံးအီၤနာ်က့ မ့ၢ်ဆၢထၢၣ်လၢတၢ်မ့ၢ်တၢ်တီလၢထူကျဲလၢယွၤကျဲ မ့ၢ်ဆၢထၢၣ်လၢတၢ် အပှၤကလုာ်ဆၢန့ၢ်တ့ၢ်သး အတၢ်မုၢ်လၢ်ကွၢ်စိနီၢ်နီၢ်ဒံး ဘၣ်အူယံ ကီၢ်ခိၣ်ဘၣ်အူယံတဲဝဲ ကညီကစံၣ်ညီၣ် အဘူၣ်အတီၢ်အထံကီၢ် ကဘၣ်တၢ်ပာ်လုၢ်ပာ်ပှ့ၤလၢကညီဖိတၢ်ဝံၤမး ကလုာ်ဂၤဘၣ်ပာ်လုၢ်ပာ်ပှ့ၤအီၤဒံးဒီး အဝဲန့ၣ်ဒ် မ့ၢ်ဆၢထၢၣ်ဒ်ဘၣ်အူယံတၢ်နဲၣ်ကျဲတုၤလီၤတီၤလီၤဒီး မ့ၢ်ဒ်သိးယတၢ်မံမီၢ်ဒ်ဒီး ခဲအံၤပခိၣ်ပနၢ်တနီၤန့ၣ် ဒုၣ်ဒါသူအီၤလၢကျိၣ်လၢစ့လီၤ. နာ်က့ဒုၣ်ဒါကမၢဝဲဒၣ် ပတဲလဲၣ် ပကတဲထဲန့ၣ် ပှၤနၢ်ပၢၢ်လီၤမ့ၢ်နီၤ. အဃိသတးန့ၣ်ဒီး ယအဲၣ်ဒိးတဲ KTLA ခိၣ်နၢ် သုးဒူဒိၣ်ပၢၢ်လၢအဆံးကတၢၢ် သးဒ့ဒီတဂ့ၤ, ပှၤမ့ၢ်ထံၣ်သုသုဆံး ပမ့ၢ်တဲအဲၣ်တဲသီသုဘၣ်ဆၣ် ဒ်သိးယတၢ်မံမီၢ်န့ၣ် မံမီၢ်လၢထံဖိကျိန့ၣ် ပှၤခီၣ်လီၤအိၣ်ဒီးလဲၤလဲၤက့ၤက့ၤ လီၤတဘှဲဖးလီၤ. နာ်က့န့ၣ်ဒီး ထံဖိကျိဘိန့ၣ်ဆှံလီၤ. နာ်က့လၢခံကတၢၢ်တဲဒၣ်လၢတၢ်စူၤဖးဒိၣ်အဆၢကတီၢ်ဘူးတုၤလၢမ့ၢ် တၢ်စူၤဖးဒိၣ်မ့ၢ်တုၤန့ၣ်ဒီး ထံကျိဝဲမတၤတဂၤမးခီပာ်ဘၣ်. ယနာ်တပှၢ်တၢၢ်လၢမုၢ်တနံၤန့ၣ် ထူဒိၣ်ယွၤဒိၣ်ကမၤစၢၤသု သုမ့ၢ်ဆၢထၢၣ်လၢ သုပှၤဒီကလုာ်အတၢ်မိၣ်န့ၢ်သးလီအကျဲန့ၣ် သုတလိၣ်လၢသုအါဘၣ်, ဒီးသုတလိၣ်လၢသုစှၤဘၣ်, လိၣ်လၢတၢ်မ့ၢ်တၢ်တီကအိၣ်ဒီးသု, သးကညီၤပှၤမုၣ်မဲပိာ်ဃဲ, ဒီး မုၢ်တနံၤန့ၣ်ဒီး ပတၢ်စူၢ်တၢ်နာ်အမိၢ်လံၤမိၢ်ပှၢ် ကလီၣ်ဖျါထီၣ်န့ၢ်ပှၤသပှၢ်ကတၢၢ်လီၤန့ၣ်ဒီး ပသမၢအလီၢ်တအိၣ်ဘၣ်န့ၣ်လီၤ. အဃိန့ၣ် ယအဲၣ်ဒိးတဲဝဲလၢ ကတီၢ်နီၢ်ရဝဲန့ၣ် မ့ၢ်ဝဲဒၣ် ဘၣ်ဃးယတၢ်မံမီၢ် ဃုာ်ဒီးယတဲ ဘၣ်ထွဲဝံတဘိၣ်မူတစဲးဖိ, ဒီးဘၣ်ဃးယတဲဒီး KTLA တစဲးဖိ, အဃိန့ၣ် ပာ်သူၣ်ပာ်သးသကိးက့ၤအီၤနီၤ. ယတၢ်တဲတၢ်အါစှၤမ့ၢ်ထဲအံၤလီၤနီၤ. ကစၢ်ယွၤကဆိၣ်ဂ့ၤဘၣ် ပကီၢ်သူလ့ၤ ဖိမုၣ်ဖိခွါဒိၣ်ပၢၢ်လၢအဆံးကတၢၢ်, ဒီးကစၢ်ယွၤကဆိၣ်ဂ့ၤဘၣ်ကီၢ်အမဲရကၤန့ၣ်တက့ၢ်. တၢ်ဘျုး ဒီးတကတီၢ်ဃီ ယွၤကဆိၣ်ဂ့ၤဘၣ်စ့ၢ်ကီးပှၤဒိကနၣ်တၢ်ဖိကိးဂၤဒဲးတက့ၢ်. တၢ်ဘျုးလီၤ.